ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီဒၣ်ယၤဒီးလံနီၤ, တနံၤညါအိၣ်ဘှံးနံၤဒ်ပတဲလဲၤနီၢ်ပူၤဒီးဘၣ်ဒီးလံ ဒီပုၢ်ဝဲၢ်နီၤ, တနံၤညါဒ်ပကတ့အီၣ်တကိးထါဒီးလီၤနီၤ, တနံၤညါဒ်ဖိဒါပကတ့အီၣ်မတၤဒ်လဲၣ်, ထိးညၣ်နီၤ ဒီပုၢ်ဝဲၢ်, ထိးညၣ် 1 ကံလိဒီးအကံဒု 1 ကံလိနီၤ, အကံဒုခါဒ်ပကမၤအီၣ်ဖဲတခီလီၤ ပမၤယဲၢ်ခံလီၤ အကံဒု, မ့မ့ၢ်လၢအညၣ်ဒ်ပကမၤအီၣ် 1 ကံလိမးနီၤ, တနံၤညါအံၤဖိခွါဒ်အဝဲအိၣ်ဒီးအဖုနီၤ, အဝဲအိၣ်ဒီးဖုဝဲတဟဲက့ၤဘၣ်နီၤ, မုၢ်ဂီၤခီဒီးအဝဲဘၣ်လဲၤမၤလိတၢ်လၢကၠိမး, အဝဲလဲၤမၤလိအဘျီအဝဲဟဲက့ၤဘၣ်ဒီးကန့ၢ်တၢ်လီၤ, ကန့ၢ်တၢ်ဒ်ကဃိန့ၢ်နီၢ်ခုမိၢ်တနီၤဘျီ ယကီၢ်သံသိတနီၤ ယဲဒၣ်ဟီဒ်အီၣ်ဝံၣ်လၢသံသိလီၤ, ဝဲဒၣ်ပတမၤအီၣ်လၢကၠီဘၣ်ကန့ၢ်တၢ်ခါဒ် ဖးဘူၣ်ဒီးဒီပုၢ်ဝဲၢ်, ဖးဘူၣ်ဒီးဘၣ်ဒ်တၢ်နမူနသးနီၤ ဒီပုၢ်ဝဲၢ်နီၤ, တနံၤညါပကဝံၤအီၣ်ဒီး ညၣ်ထံတဝ့ၤဖိနီၤ, ပတ့ကျးလၢယၤခုမိၢ်, ကဲ ဒီပုၢ်ဝဲၢ် ပတတဲအါလၢၤဘၣ် ပကဖၢလီၤတၢ်နမူနသး ပချီထီၣ်ဘၣ်ထံချီလံနီၤ, ဝဲဒ်ဝံၣ်ဝံၤလီၤတၢ်နံၤညါဖိဒါ, ဆိကမိၣ်ဒီးတကးဟုးဒ်ဖးန့ၢ်ဧါတနံၤညါ, လီၤတ့ကျးယၤဘၣ်, ကၠီကၠီသုးကွဲဟဲက့ၤတန့ၢ်, ကၠီကၠီထံနီၣ်မုၣ်ကနီၤဒ် နမ့ၢ်လူၤန့ၣ်ဘၣ်ဒီး, နီၢ်ဝဲဒၣ်နီၤ, ဝံသး, နထံနီၣ်ပိာ်ခွါဘၣ်, နမိၢ်သးကွၢ်ဆိတၢ်သး, ဟဲက့ၤဒီးမိၢ်မိၢ်ပၢ်ပၢ်န့ၣ် ကွၢ်ဘၣ်ဒံးမ့ၢ်ဧါ, ဖဲမုၢ်ဃုနံၤမုၢ်ဘှံးနီၤ, မ့ၢ်တနံၤတမုၢ်ယဲၢ်နံၤတဘၣ်ထီၣ်ကၠိနီၤ, ကွၢ်ဖိန့ၢ်ဘၣ်နီၤ ဘၣ်တဲနီၤ, ဒီပုၢ်ဝဲၢ် ပမၤလီၤတၢ်နမူနသးစိလီၤနီၤ, နီၢ်ဝီၤပိတစဲးဖိနီၤ ခိၣ်မိၢ်, မ့ၢ် ချီဆံၣ်အီၤနီၤ ဒီပုၢ်ဝဲၢ်, အကံဒုခါဒ်ပကချီဆံၣ်အီၤနီၤ ခိၣ်မိၢ်နီၤ, မ့မ့ၢ်လၢ မိၢ်ကသးကျါပဆူဘျဲးဘၣ်, ကံဒုတၢ်ခါဒ်အပူၤဒၣ်, တၢ်ကျီန့ၣ်တဘၣ်န့ၣ်, အဝဲဒၣ်မိၢ်ဂ့ၤသးခါဒီးပကသွဲၣ်လီၤကၢ်လီၤ ပမ့ၢ်တိဘျဲးဟီန့ၣ် ယဖိကဒါအီၣ်ဝဲဒၣ်ဘူၣ်ဘၣ်အဟဲဒိၣ်နီၤ ခိၣ်မိၢ်နီၤ, ပကမၤဒီးပနီၣ်ကျဲဆံၣ်နီၤ တၢ်န့ၣ်, မၤဒီးပနီၣ်ကျဲဆံၣ်လီၤ ဝံၣ်လဲၣ်လီၤနီၤ, ဝံၣ်ဝံၣ်လီၤ, ပၢ်မၤမိၢ်ဂ့ၤသးဖျၢၣ်က့ၤဘျဲၣ်လဲၣ် ပဒါ မၤစးဃီလီၤ မၤဟဲကဲကဲလီၤ မ့ၢ်ကန့ၣ်န့ၣ် နမ့ၢ်တဲယၤန့ၣ် ပၢ်ကစီၤလီၤဒီးမိၢ်ဂ့ၤသးလီၤနီၤ, တတိဒုးအီၣ်လိာ်နၢ်ဝဲလီၤ ပဒါ အဘျါကလဲာ်ယဲၢ်ပဒါ ဒီပုၢ်ဝဲၢ် နကွၢ်လၢတၢ်အိၣ်ဖှိၣ်ထံ မိၢ်ဂ့ၤသးတနၢၤဘၣ်နီၤ, ဖးန့ၢ်လီၤ, မ့ၢ်ယၤပဒါ, ဖးန့ၢ်လီၤ မ့ၢ်ယၤပဒါ, ဖိဒါ မိၢ်ဂ့ၤသးန့ၣ် အကဲတမ့ၢ်လၢ ကၢဒုးဘၣ်တဲ, ပသွဲၣ်လီၤကကန့ၣ် အတဟဲဘၣ်ဘၣ်တဲ, မ့မ့ၢ်လၢနဆူဘျဲးန့ၣ် အဟဲဒံးဧါဘၣ်တဲ, နဆိကမိၣ်ကဟဲဧါဘၣ်တဲ, ဟဲအီၤ, နဆိကမိၣ်တၢ်ကမၣ်လံဧါသၢ, နီၢ်ခိၣ်မိၢ်နီၤ, ဒီပုၢ်ဝဲၢ်, ပသၢဂီၤပသၢဝါနီၢ်ဝီၤပိက့ၤဆှ့တံဘၣ်ဂီၢ်လံနီၤ ဘၣ်ဒုး ပကဖၢလီၤအံသၣ်တဖီၣ်ဆၢလီၤနီၢ်ခိၣ်မိၢ်, ကမၤဃုစိလီၤနီၤ ဖိဒါနီၤ, ခါကဲးခါကဲးနီၤ. နီၢ်ခိၣ်မိၢ်လီၤတ့ၢ်ကျးလီၤဝဲ, အန့ၣ်လီၤပကဒီလီၤပထိးညၣ်ဟီဒီး ပထိးကံဒုနီၤ တၢ်လီၤ ပကချီဃိအီၤနီၤ, ပှၤ ထိးကံဒုက အတဒ်သိးထိးပှၤကညီဘၣ် အဘ့ၣ်ပံၤ, မ့ၢ်ဧါ, အဘ့ၣ်ပံၤန့ၣ်သ့ၣ်နဖီမံၤချ့လီၤ အဘ့ၣ်ဘူး, ဘူးတၢ်မ့ၢ်အပံၤ နချီဃိအီၣ်ဝံၣ်မး ထိးသိလဲၣ်, ထိးသိန့ၣ် နချီဃိအီၣ်ဝံၣ်ကိးမီၢ်လီၤ ခိၣ်မိၢ်, ဝံၣ်မးဒံးအညၣ်ဒံး နချီဃိအီၣ်န့ၣ်, ကဲတဘၣ်အံၣ်အါဘၣ်မး, ဒ်သိးမဲာ်မ့ၢ်ပီၢ်ထီၣ်ဘျီ, အဒၣ်ခါဒုး လဲၤလၢဖိဒါယၤနီၤ ဖိဒါနီၤ, မ့ၢ်ယၤဖိဒါ, ဖိဒါနီၤထိးသိဝံၣ်ဧါ, ဝံၣ်ဧါ, မ့ၢ်ဝဲလဲၣ်နၤ ယထံၣ်မ့ၢ်ဖီအီၣ်တလိၣ်ခံလိၣ်ဒီး နအီၣ်ဝံၣ်တၢ်ဒုးဒီး, ယအီၣ်မးတချုးဒီးဖိဒါ, က့ၤ ဒ်လၢပချီဃိအီၣ်ခဲလၢာ်လီၤနီၤ, မ့ၢ် လီၤကလါလီၤ, ဖးန့ၣ်လီၤ, ပှၤက့ၤဒီးနီၢ်ခုမိၢ်မူဂီၤဒီး အဖိကဒါလၢကျဲ, တဲဒၣ်ဒ့ၣ်ဘီကိးသီဒီး, မ့ၢ်ယဲဒၣ်နၢ်, နၢ်ဟူလၢဆွံမိၢ်တၢ်ဟီ, အဝဲဒီးဖိမိၢ်ခံဂၤနၢ်ဟူဒၣ်လၢ ဒ့ၣ်ဘီကိးသီ, မ့ၢ်ဒ့ၣ်ဘီကိးမး ဆွံမိၢ်တၢ်လဲၣ် မ့ၢ်ယကယၤတဘၣ်လဲၣ်, ကဲ ဒီပုၢ်ဒီဝဲၢ်, ပကဆူလၢပမိၢ်ဂံၢ်သၣ်ဟီနီၤ လၢပကဖီတၢ်တူၢ်ဂီၢ်နီၤ, တၢ်ခါလံနီၢ်ခုမိၢ်နီၤ, တၢ်ချီဃိထံနီၤ, မၤမိၢ်ဂံၢ်သၣ်ပှဲၤလီၤနီၤ မ့ၢ်ကၢ်, ဖိဒါတဘူၣ်ဒီး, မၤဒီးဖျၢၣ်ဒီးနီၤ, ကဲလံနီၤ, ဖိဒါအီၣ်ဘူၣ်ဘၣ်ဒီး စိယၤနီၤ ဖိဒါနီၤ. တိဘျဲးစဲးဒီး ဖိဒါတၢ်ခါကဲမုၢ်ဂံၢ်သၣ်ဃ့ဘၣ်ဒီး, မ့ၢ်တၢ်ဃိထံဒီး ပျၢ်ဖိဒီး မံလီၤ, ဘံလီၤပနီၢ်ကျ့ဆံၣ်ကန့ၣ်လီၤနီၤ ခိၣ်မိၢ်နီၤ, မ့ၢ် တၢ်မၤကျ့သၣ် အမံၤန့ၣ် မ့ၢ်အိၣ်န့ၣ် ဖၢလီၤကနၤက့, က့ၤမၤလီၤပသးလီၤနီၤ, ပသၢသၣ်ဒ်ကမၤလၢနၢၤကတၢၢ်လီၤ တၢ်သူၣ်တပၢၢ် နၢၤနၢၤလီၤနီၤ ဃုမနီၤ. မ့ၢ်. တၢ်ဘ့ၣ်နီၣ်တၢ် ဖဲလီၤမးခိၣ်လၢဘ့ၣ်ခံဘ့ၣ်ဒီး နမူထီၣ်ဝဲကဲး တၢ်ဘ့ၣ်နီၣ်တၢ်ပသၢဝဲပာ်နီၤ, သးပှၢ်တၢ်ဘ့ၣ်နီၣ်ဆူၣ်မး ဃုမ, ကွၢ်ဂ့ၤဒံး. သးပှၢ်သ့ၣ်မ့ၢ်သးတပှၢ်နီတစဲး. ဝါ စီၤစံဒ်လီၤ. စီၤစံဒ်လီၤ, ဒွးစ့ကိးမုၢ်နံၤလီၤ. ကိးမုၢ်နံၤလီၤ. ဝါလီၤတ့ၢ်ကျးဝဲ ကမၤလီၤတဂ့ၤဆ့ခိၣ်စဲးနီၤ ဃုမ. မ့ၢ်. ဒီပုၢ်ဝဲၢ် တ့အီၣ်ဘၣ်တကိး အီၣ်ဘၣ်တကိး ဘၣ်ဝံၤဝံၤလီၤနီၤ ဃုမနီၤ. ဝံၤဝံၤလီၤ. ကသူအီၣ်ယၤဒုးအီၣ်နၢၤနၢၤလီၤ က့ၤစ့ခိၣ်ဒုး. နၢၤနၢၤလဲၣ် တၢ်စူၤလီၤကဝဲဒိးထီၣ်ရၣ်, အဖိထီၣ်ရၣ်. ယတၢ်န့ၣ် အထူၣ်ဆံးဒ်လၢယမိၢ်တၢ်န့ၣ် ဒီဒူၣ်နီၤ ဃုမ. မ့ၢ်. ခံခိၣ်ပှၢ်သ့ၣ်ညါ, နီၢ်ကွၢ်တၢ်ဘၣ်ဟီ, ခံခိၣ်ခိၣ်ခိၣ်လၢဖးန့ၣ်န့ၣ်ဒီး OK ပဆူလီၤဃုဖၠၣ်ဃီဃီလီၤ, တၢ်မ့ၢ်ပဖၢလီၤ တကန့ၣ်တနီၤနီၤဝဲဖိန့ၣ်. မ့ၢ်တၢ်မ့ၢ်ဘၣ်လီၤနီၤ တၢ်တဂီၤညါဒီး, မ့ၢ်နီၤ ဃုမ, ဝံၤနီၤ. ဝံၤဝံၤလီၤ. အလဲၤလီၤဘံၣ်အက့ၤန့ၢ်တၢ်ဘ့ၣ်န့ၣ်. အဝဲဒၣ်, အမ့ၢ်နီၤ, OK နီၤ ဃုမ, ဘျဲးလံနီၤ, ဘျဲးကမီၣ်ဘၣ်နီၤ, ကဲပကဒီဝံၤပထီၣ်ညါနီၤ, မ့ၢ်ထီၣ်ညါတလိၣ်ဒ်တကံလိနီၤ တဝဲနီၤ, ကံလိဒ်ဒီးဖိမုၣ်ဒီးဖိပၢ်တဂၤဒ်ဆိကမိၣ်အီၣ်ဘျဲးနီၤ ဖိဒါနီၤ, ဒီးအဃိယဲၢ်ခံတဖးန့ၣ်လဲၣ်နီၤ. မ့ၢ်ဖးန့ၣ်. ဖိဒါ, နအဲၣ်တပှၢ်လၢဖိဒါ, ပတဲအီၤဘျီနတနၢ်ဟူလၢတၢ်နဲတဂၤ ကဲ ဒီပုၢ်ဝဲၢ်, ကဒီလီၤကွံာ်ဆိထီၣ်ညါဒ်နီၤ, မ့ၢ်ဝံၤမးတဲဘၣ်တကိးနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခဲခါဒုး တၢ်သူထံဒုးကလၢဘၣ်ဂီၢ်လံနီၤ, တၢ်အိၣ်ဖှိၣ်ထံဒုး, လီၤတ့ၢ်ကျါလီၤယၤ, လီၤတ့ၢ်ကျါ. ဒီပုၢ်ဝဲၢ်နီၤ, မံၤန့ၣ်ပညါဒုးနီၤ, ဝဲလီၤတ့ၢ်န့ၣ် ပကဖၢလီၤတၢ်နမူနသးလီၤနီၤ, မ့ၢ်ဖၢလီၤဒီးလၢတၢ်ကျးစဲးဖိဒီပုၢ်ဝဲၢ်နီၤ, ဝဲဖျါဒုးတၢ်ဂ့ၤဒီးစဲးဖိမး. ပသၢဘိတဖးဆံန့ၣ်, နီၤ, မ့မ့ၢ်ဖးဆံမး, မ့ၢ်ကျးမၤဖၢလီၤဆိမး, နမူ. ဒ်န့ၣ်အခုဘၣ်. တ့ကျါလီၤယၤ. တ့ကျါ. OK နီၤ, ပနီၣ်ကျ့ဆံးနီၤ, ပနီၣ်ကျ့ဆံး, ပနီၣ်ကျ့ဆံးဒီးအချိလဲၣ်ဝဲ, တၢ်မ့ၢ်အကဲဒုး, အထံအိၣ်နၢၤနၢၤလီၤ, ဘၣ်လံလိၤမး, က့ၤဒုးအနီၣ်ခုဖံဒၣ်, ဝံၤဝံၤလီၤ, ခဲလီၤနီၤ, မ့ၢ်မၤခံဖျၢၣ်နီၤ, မ့ၢ်မ့ၢ်ဆံးစဲးနီၤ, မ့ၢ် ဆံးစဲးနီၤ ဝံၤဂ့ၤစဲး, မ့ၢ်လၢမံၤပှၢ်ပိာ်ခွါန့ၣ် အီၣ်ဆံးဖဲဘၣ်နီၤ, မ့ၢ်အီၣ်တၢ်ဆံးဒိၣ်ဒိၣ်တပူၤနီၤ, ကဲဒ်သိးအမဲာ်ကျၢၤလီၤ, သးပှၢ်ကယီကယီလံ. ဒ်န့ၣ် ပနီၣ်ကျ့ဆံးလီၤနီၤ, မ့ၢ် ဒ်န့ၣ်ဒီးမံၤပှၢ်ပိာ်ခွါန့ၣ် အကဲဒ်သိးအီၣ်တၢ်ဆံးအါဘၣ် နကဲတၢ်အမဲာ်ဖုၣ်, မ့ၢ်လၢမံၤပှၢ်ပိာ်မုၣ်န့ၣ် အီၣ်ဒီးလၢဆံးလံမဲဒီး, နကဲဆံးလံမဲ နသ့ၣ်သိတတၢၢ်သုအိၣ်လၢကပၤန့ၣ်ဒုးဖးန့ၣ်, ကမၤပ့ၢ်က့ဘၣ်လီၤယၤဃုမး. မၤပ့ၢ်က့ဘၣ်ဒီး. ဒီပုၢ်ဝဲၢ် တၢ်ဆံးလီၤဘျီဝဲထံဝါထီၣ်လံနီၤ. မ့ၢ်. OK မ့ၢ်ယၤနီၤဃုမး. OK. ဝဲဆိကမိၣ်ဒီးတၢ်ဆံးလီၤဒီး ပဝံၣ်သိဒိၣ်ထီၣ်တစဲးမး, မ့ၢ်ကိးဒီးထံစ့ၣ်နီၤ တုၤလၢတၢ်ဆံးလီၤဘျီထံထီၣ်ဝါနီၤ. မ့ၢ်. လီၤတ့ၢ်ကျးကဘၣ်. လီၤတ့ၢ်ကျးဒီးဝဲ, ဖးန့ၣ်လီၤ. တၢ်နမူနသးလီၤလံ ပသွဲဘိဒီးဖးဆံးနီၤ. OK နီၤ ဃုမးနီၤ. မ့ၢ်. ကဲဘၣ်လံနီၤ ဒီပုၢ်ဝဲၢ် ပကကၠီလီၤလီၤနီၤ ဃုမးနီၤ. လီၤတ့ၢ်ကျးယၤ. ခိၣ်ဆံးနီၤ လီၤတ့ၢ်ကျး. ဝံၤဝံၤလီၤနီၤ ဃုမး, နမူနဆၢတဖဲညါဒီပုၢ်ဝဲၢ်, လီၤတ့ၢ်ကျး ပကကၠီလီၤလီၤနီၤ ဃုမးနီၤ. မ့ၢ်. ဒီပုၢ်ဝဲၢ် လၢပကဒုးဖီက့ၤလၢပထီၣ်ညါ, ထီၣ်ညါဒီးပဒီလီၤဝံၤလံနီၤ ဒီပုၢ်ဝဲၢ်, မ့ၢ် တကံလိနီၤ ဃုမး. ကဲတၢ်လိၣ်နၤကဲမနုၤလဲၣ်ပၢ်. ကဲထီၣ်ညါ, ထီၣ်က့ၤဒုး, OK လီၤယၤနီၤ ဃုမး. OK. ဒီပုၢ်ဝဲၢ် ကဘျၢခီလီၤဆိဒ်နီၤ, ဘျၢခီလီၤဝံၤမး တဲဘၣ်ကိးထီၣ်ညါနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခဲခါဒီး ပဘျၢခီပ တၢ်ဃိထံဝံၤလံနီၤ, ပဒိးဝဲကလဲၤပထီၣ်ညၣ်ဖဲညါ ထီၣ်ညၣ်ဘျီဒီး ခဲတုၤတၢ်ဒိးလီၤဝံၤဟီညါထံလီၤဝံၤလီၤဒီပုၢ်ဝဲၢ်, ပတ့ကျးလီၤ, တ့ကျး, ဝံၤကဒီးလံ, တနံၤဂီၢ်တနံၤဂီၢ်ဒီးဝံၤမးမးလဲၣ်နီၤ ခမီနီၤ, မ့ၢ် မၤတသိတကဲးနီၤ ခမီ, မ့ၢ် သိမၤန့ၢ်အါကါန့ၣ်, အါကဘၣ် မ့ၢ်မ့ၢ်သးပၢၢ်လံမ့ၢ်, မ့ၢ်, တၢ်နမူလီၤသးလီၤလံ, မူသူမူသး, မၤမ့ၢ်န့ၢ်အီၤကဘၣ်, ပယီၤဒ့အါန့ၣ် အီဒ့ဝံၣ်ဒ့နမူ နမူနဆၢ, တ့ကျးလီၤ, တ့ကျးလီၤ, ထီၣ်ညၣ်လီၤလံ ဒီပုၢ်ဝဲၢ်, ထီၣ်ညၣ်လီၤဒီး အညၣ်တဒဲးသိးထီၣ်မံၤညၣ်ဘၣ်နီၤ, အညၣ်ကပၢၤ, အမံၤချ့ ဒီပုၢ်ဝဲၢ်, အမံၤချ့, မ့ၢ်ထီၣ်မံၤညၣ်ကျါန့ၣ် ဒ့တီၢ် နမူနဆၢလီၤ, နမူနဆၢ, မိၢ်တၢ်ဒ်ဟဲဖဲဘၣ်နီၤ တဘျီနီၤ, မၤဟဲမ့ၢ်ဒိၣ်ဖိမုၣ်အတဘူၣ်ဒီး, မ့ၢ် တၢ်နီၢ်ဖိဆံးကဲး, ပကခွဲးအီၤတပျၢ်နီၤ ဒီပုၢ်ဝဲၢ် ပဘိးဟီဘၣ်တကိးထံလၢ ပခွဲးအီၤမ့ၢ်နမူဟီမးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခဲခါဒီး ပတၢ်သိၣ်ထံဒီး နမူနဆၢလံနီၤ ခမီနီၤ, မ့ၢ်, ပတ့ကျးယၤနီၤ ခမီ, ပတ့ကျး, ဒီပုၢ်ဝဲၢ် ဝဲဝံၤလီၤဝဲဒၣ်, ဖးန့ၢ်လီၤနီၤ ခမီနီၤ, သူဖးန့ၢ်, ပကဖၢလီၤအါထီၣ်ဒီးနီၢ်ဘီဖိတစဲးနီၤ ဒီပုၢ်ဝဲၢ်, နီၢ်ဘီဖိမၤခိးလၢတစဲးဖိနီၤ, မ့ၢ်, လီၤဒုး ကဲဆ့တဘၣ်လၢၤဘၣ်, ဘၣ်လၢဖးဆံဂ့ၤနီၤ, မ့ၢ်, ဝဲလီၤတ့ကျးလီၤယၤ, လီၤတ့ကျး မူခုၣ်တစဲး, မူခုၣ်ယၤဒီပုၢ်ဝဲၢ်, မူခုၣ်နၤသ့လိၣ်ဘၣ်နီၤ တၢ်အၢကျါန့ၣ်, တၢ်အၢကျါနထီၣ်ဘၣ်လၢသးလီၤမးနီၤ, မ့ၢ်ထံထီၣ် ထီၣ်ဘၣ်နဘၣ်သးခု မ့ၢ်ထံထီၣ်နကဲသးခုဒိၣ်မး, ထံဆးလီၤယၤ, ထံဆး, ကဘိးဝဲထံလီၤနီၤ, မ့ၢ်, ဝဲဒၣ်ပှၤကဘိးဝဲထံလီၤနီၤ, ထံဘိးဝံၤယၤဝဲဒၣ်, ဝံၤလီၤတ့ကျး ဘၣ်ဃ့တ့ၢ်အထံတစဲးဖိမး ဝဲဝ့ၢ်ဂ့ၤစဲးနီၤ, မ့ၢ်, မ့ၢ်မ့ၢ်အံၤနီၤ, မ့ၢ်, ကဲဒီပုၢ်ဝဲၢ်, ဝဲဒ်ညါန့ၣ်ဘၣ်ဂီၢ်လံနီၤ, မ့ၢ်, ပဖၢဒီး, ဘၣ်ယဖၢလီၤဘၣ်အံသၣ်လံဧါမူကီး, ယဆူလီၤမိၢ်ဂ့ၤသၣ်, ကလံၤကိးဃိပျီဝဲစဲး, တပၣ်ဒံးဘၣ်ဘၣ်ဒီး, တပၣ်ဒံးဘၣ်နီၤ, ဘၣ်ဒီးပဖၢလီၤဘၣ်လၢ ပချီဆံၣ်အီၤတခါ, မ့ၢ်ပၣ်တဲပၣ်စၢ်, တဆၢကၢလိာ်နီၤစဲးဘၣ်, ပၣ်ကဖၢလီၤဝဲလီၤ, လိၣ်ဘၣ်, မ့ၢ်မုၢ်နီၤဘျီတဲအဂ့ၤက့ၤနီၤ ပၢ်တၢ်နီၤ ပၢ်တၢ်နီၤ, ဝဲဒၣ် တစဲးလၢ်, တစဲးဒုးပာ်အီၣ်ဘျဲးဝဲလၢ နပာ်ဒိၣ်ထီၣ်ပိာ်ခွါ အီၣ်တၢ်ဆူၣ်ဖဲလဲၣ်, ဟဲအီၣ်တၢ်ဆူၣ်ဝဲလဲၣ် တဲဒၣ်ကမၤနီၢ်ခိမိၢ်နီၤ, ယန့ၣ်န့ၣ်န့ၣ်လီၤ. ဒီပုၢ်ဝဲၢ်ခိးနီၢ်ကၠိဖိနီၤ, ဒီးလၢတၢ်သူၣ်ထံမ့ၢ်လီၤတံၢ်အစဲးမးပကၠီလီၤနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခဲခါဒ်တၢ်သူၣ်ထံမံလံနီၤ, လီၤတံၢ်ကျါနီၤ ခိမိၢ်, လီၤတံၢ်ကျါ, ဖးန့ၢ်လီၤနီၤ, ဖးန့ၢ် ပကဖၢလီၤတၢ်နမူစဲးနီၤ ခိမိၢ်နီၤ, မ့ၢ်, လီၤတံၢ်ကျါဝဲဒီပုၢ်ဝဲၢ် အီၣ်ဘၣ်တကိးလၢထီၣ်ညါဝံၤမးနီၤ ခိမိၢ်နီၤ, ဝံၤမးဒီပုၢ်ဝဲၢ်, ထီၣ်ညါကသူအံၤနီၤ, ဃ့တပှၢ်တၢၢ်ထံလီၤသ့ၣ်ဒီပုၢ်ဝဲၢ်, ဝံၤဝံၤဘဲဘဲ, ဃ့လၢသ့ၣ်သ့ၣ်လဲၣ်, နမူနဆၢဒီပုၢ်ဝဲၢ်, နမူနဆၢဝံၤဝံၤဒီပုၢ်ဝဲၢ်, ဖးန့ၢ်လီၤနီၤ ခိမိၢ်နီၤ, ဒီပုၢ်ဝဲၢ် ဖဲလဲၣ်ပကစးဝဲဆိလၢသိဖိနီၤ တံၢ်ကျါဝဲ, ပှၤ, ကၢ်လီၤလီၤနီၤ, မံလံဧါ, အမံလံ, မံ, တံၢ်ကျါလီၤဒီပုၢ်ဝဲၢ်, ထီၣ်ညါကသူမံလံနီၤ, ခွဲးဘၣ်တကိးလၢပတၢ်ဒိးနီၤ, ပကဘျၢခီလီၤဆိဒ်နီၤဒီပုၢ်ဝဲၢ်, ကဲဒီပုၢ်ဝဲၢ် ဘျၢထီၣ်ထီၣ်ညါဝံၤလံနီၤ, မ့ၢ်, အိၣ်ဟီပ မိၢ်ဃဲထံဒိးဝဲ ပကမၤဘဲဖဲဘၣ်လီၤနီၤ, မ့ၢ်, ဘဲဖဲဘၣ်လီၤဒီပုၢ်ဝဲၢ်, မၤဘဲဖဲဘၣ်လီၤတၢ်နံၤညါဒီပုၢ်ဝဲၢ်, အီၣ်ဒီးကန့ၢ်သး ယကအီၣ်သံးသိလီၤ, ကုဒီးနီၢ်ခိမိၢ်မံန့ၣ်ဒီး ခါခါဒ်, မံယဲဘၣ်ဃီသ့ၣ်ညါဘၣ် တၢ်ဖီလာ်ဒီး ယတဘၣ်ယဲဘၣ်နီၤ, မၤသိစဲးနီၤ, မ့ၢ်, အမံအကဘၣ် ဘၣ်ဒံးနီၤ, နီတကၠိၢ်ဖိနီၤ ဒီပုၢ်ဝဲၢ်, ကမၤကဘဲအီၤတစဲး, မၤလီၤန့ၢ်နၤဒီး ရိဒံစဲးနီၤ, မ့ၢ် ကဲ ခိးနီတကၠိၢ်ဖိနီၤ ဒီပုၢ်ဝဲၢ်, တၢ်ဒိးမ့ၢ်ဘဲလီၤ ပကၠီလီၤလၢဝ့ၤထီၣ်ညၣ်အုၣ်ထံစဲးဖိနီၤ, မ့ၢ် ဘျီအီၣ်ဘၣ်တကိးမ့ၢ်လီၤနီၤ, မ့ၢ် ကဲ ဒီပုၢ်ဝဲၢ်နီၤ ပမိၢ်ဃၢထံဒီးဘဲလံညါဒံးနီၤ, မၤဘဲဖဲဘၣ်လီၤနီၤ, မ့ၢ် အိၣ်ဒၣ်ဘဲဒိၣ်နီၤ ဘဲဆံးနီၤနီၤ, မ့ၢ် လီၤတံၢ်ကျါလဲၣ်နီၤ, လီၤတံၢ်ကျါ ကဲ ပတတဲဘၣ် ဒီပုၢ်ဝဲၢ် ပကၠီလီၤလီၤနီၤ, မ့ၢ် ပဘျၢခီလီၤလီၤနီၤ, မ့ၢ် ဘျီပကဒိးညၣ်အုၣ်ထံလီၤ ဒီပုၢ်ဝဲၢ်, ဝံၣ်ဝံၣ်လီၤဝဲ, ဝံၣ်ဝံၣ်လီၤ. ညၣ်အုၣ်ထံဒီး ပကမၤလၢမိၢ်ဃ့ဃ့လီၤနီၤ မ့ၢ်, မ့ၢ် ကဲ ဒီပုၢ်ဝဲၢ် ကသ့ကဆိကမိၣ်ခါခံကဲးနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခဲခါပကဒိးထီၣ်က့ၤပညၣ်အုၣ်ထံလီၤနီၤ မ့ၢ်နီၤ, မ့ၢ် ပသ့ကမိၣ်ခါခံဝံၤလံ ဒီပုၢ်ဝဲၢ် ပကဒိးထီၣ်ညၣ်အုၣ်ထံလီၤ, ညၣ်အုၣ်ထံဒီး မၤစဲးဒီးနီၤ အီၣ်ဒၣ်ဆူကဲးကဲးနီၤ, ညၣ်အုၣ်ထံဒီး မၤအီၣ်ဒီးလီၤတံၢ်ကျးတၢ်ဘံလါဒံး ဖးန့ၢ်လီၤဝဲ, ဖးန့ၢ်, မ့ၢ်ဒ် ကဲ ပကဖၢလီၤညၣ်အုၣ်လီၤနီၤ မ့ၢ်နီၤ, မ့ၢ် ညၣ်အုၣ်နီၢ်မကွံနီၤ ဒီပုၢ်ဝဲၢ်, အီၣ်လၢညၣ်အုၣ်နီၢ်မကွံယဲ ညၣ်အုၣ်နီၢ်မကွံဟဲ နမူက့မး ဘၣ်နီၤ, ဘၣ်ကဘၣ်, ကဲ ခိးနီၢ်ကၠိဖိနီၤ ဒီပုၢ်ဝဲၢ်, ပတုၤလၢပညၣ်အုၣ်နီၢ်မကွံ မ့ၢ်မံမး ပကဘိးလီၤလၢပအီၣ်ဘၣ်တကိးဃီနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခဲခါဒီးညၣ်အုၣ်ထံဒီးကလၢဟးဘၣ်ဂီၢ်လံနီၤ, မ့ၢ် မံလံ ပကဖၢတကယီတစဲးနီၤ, ပညၣ်အုၣ်ထံဒီး နမူနၢဆၢ ဒိၣ်တၢ်ဂ့ၤနီတစဲးနီၤ ဒီပုၢ်ဝဲၢ်နီၤ, တံၢ်ကျါလီၤနီၤ မ့ၢ်နီၤ, တံၢ်ကျါ ဖးန့ၢ်လီၤ, ဝံၣ်ဝံၣ်လီၤ ဒီပုၢ်ဝဲၢ်, တဲဘၣ်ပကကၠီလီၤလီၤနီၤ မ့ၢ်နီၤ, မ့ၢ် ကဲ ဒီပုၢ်ဝဲၢ် ဒီးပကကျဲလီၤအီၣ်လီၤ, အီၣ်ဘၣ်တကိးမံၤဟီနီၤ, မ့ၢ် ကဲ ပကကျဲလီၤဆိဒ်နီၤ ဒီပုၢ်ဝဲၢ် လီၤအီၣ်ဘၣ်တကိးမံၤလီၤနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခဲခါဒီး တ့အီၣ်တ့အီၣ်ဝံၤလံနီၤ ဝဲဒၣ်, တၢ်အီၣ်တၢ်ဒီးဝံၣ်ဝံၣ်လီၤ ဒီပုၢ်ဝဲၢ်, မိၢ်ဃၢထံဒီး မိၢ်ဃၢထံခၢၣ်သွံဒီး က့ၤကူၣ်ဒီးနီၤ က့ၤကူၣ်ထံဒီပုၢ်ဝဲၢ်, လၢ ကန့ၢ်သးဃိးဒီးကန့ၢ်သးသံသိနီၤ ဒီပုၢ်ဝဲၢ်, ကၠီန့ၢ်ဘၣ်ဖိဒါ လၢဒီပုၢ်ဝဲၢ်, အဝဲဒၣ် ထိးက့ဒုးချီဆံနီၤ ဒီပုၢ်ဝဲၢ်နီၤ, ညၣ်အုၣ်ထံနီၤ, ညၣ်အုၣ်ထံ, ဖိကဒါဆိကမိၣ်ကိးဝံၤလီၤတံၢ်ကျါ, ကဲ ဒီပုၢ်ဝဲၢ် ပယၤဘၣ်တကိးပတတဲအါလၢၤဘၣ် ခဲခါဒီးလီၤဘဲလံနီၤ, ဖိမုၣ်နီၤ ယၤဝဲဒီး ဝံၣ်ဖးန့ၢ် တၢ်ဘျုးဖိကဒါ, ဘျုးနနီၢ်ပၢ်ပၢ် တၢ်ဘျုး, ကဲ ပယၤဘၣ်တကိးဒီပုၢ်ဝဲၢ် ဝံၣ်လီၤတံၢ်ကျါလီၤဖးန့ၢ်လီၤ, ဒီပုၢ်ဝဲၢ် ယဲအိၣ်ဘှံးမုၢ်ဂၤတံၢ်ကိးဂၤ, ဝံၣ်ဝံၣ်လီၤတနံၤညါ, ကန့ၢ်တၢ်ဃိးဒီးညၣ်အုၣ်ထံန့ၣ်, ဘဲကိးမီ လၢသံသိလီၤဝဲ ဖးန့ၢ်လီၤဝဲ, ဝံၣ်မး, ဘဲမး, ဘ့သိဘ့သိလီၤဝဲ ဝံၣ်မး. အီၣ်ဘၣ်တကိးဒီပုၢ်ဝဲၢ်, ယိၤဘိမုၢ်ဂၤတံၢ်ဒီပုၢ်ဝဲၢ်ကိးဂၤဒဲးနီၤ, အီၣ်ဘၣ်တကိး, အကဲအပှၢ်အပှၢ်ဘျီ ခၢၣ်သွံအီၣ်လီၤဖးသူယဲဒီပုၢ်ဝဲၢ်, ဝံၣ်ဝံၣ်လီၤဒီပုၢ်ဝဲၢ် အီၣ်ဘၣ်တကိး. မ့မ့ၢ်နီၢ်ကုဒုးလၢမဲာ်ဖျူန့ၣ်, မ့ၢ်ဘၣ်ဟီဝဲလဲၤလၢကၠိ, မ့ၢ်ဃ့ဝဲလၢ နီၢ်ကုဟးလီၤမၢ်ပံာ်. အီၣ်ဘၣ်တကိးဒီပုၢ်ဝဲၢ်ဝံၣ်မး, လၢတ့ကျါအဃိဒၣ်. ကဒ့ဖးဆံး, ဆံးဆံးမး. ဝံၣ်မး, ဒီပုၢ်ဝဲၢ်, အီၣ်ဘၣ်တကိးဝံၣ်မး. ပဃိအီၤမံတက့ၢ်မံဘၣ်တက့ၢ်နီၤ ကန့ၢ်ဘၣ်. နမူမး, အသိ, ဝံၣ်မး. ဘျီညါ ကန့ၢ်သးပှၢ်လံ ဒီပုၢ်ဝဲၢ်ဝံၣ်မး, ကန့ၢ်သးပှၢ်လံနီၤ, ကန့ၢ်သးညါထံဘဲကိးမး, မ့ၢ်လၢပညီကီၢ်ဒီး လၢပှၢ်ပနီၣ်အါမး, အမ့ၢ်လဲၤဃုအီၣ်လဲၤဘၣ်ဘၣ်ဝဲဒၣ်. လဲၤဘၣ်ဘၣ်လဲၤဘူၣ်ဘၣ်ဟးကပၤ. လဲၤဘၣ်ပတထံၣ်အလီၢ်, ပညီဟဲဆါဝဲ ပညီဃုလၢပှၢ်ပူၤန့ၣ် ဒီးသူမဲာ်ကျိဒိၣ်ဖဲကဲ, ယဟူကဘၣ်, အဘၣ်တကိးတပှဲၤဝံၣ်မး. ဝဲကမၤဝဲ, ဖးန့ၣ်လီၤ, ဝံၣ်မးဘဲမးလၢ, ညၣ်ထံဝံၣ်မး, ညၣ်ထံဝံၣ်မး. လၢပှၤဝံၤအဝဲဒိၣ်တၢ်ဂ့ၤဟီနီၤ ခုဘၣ်နီၤ, ပ့န့ၢ်နၤဘ့ၣ်န့ၣ်, ပှၤ, ဖးန့ၣ်ဒီးဝဲ, ဝဲလၢတ့ကျးလီၤတနံၤညါ, တ့ကျး, အဘၣ်ကိး, မ့ၢ်ဂၤတံၤဒီပုၢ်ဝဲၢ်ကိးဒဲးနီၤ, ဝံၣ်မး, ဝံၣ်မးဘဲမး အဘၣ်တကိးဒီး ဒီပုၢ်ဒီဝဲၢ်. တန့ၢ်သးပှၢ်ဟါ, ဘၣ်ဒ်တနီၤ, က့ၤကိၢ်ဆံးဒီးဒီးဝဲ ညါဒီးတကဲဖိဒီးန့ၣ်. ညါခီၣ်ဘုဘျါလၢမး, ဘျါလၢအဘၣ်ကုာ်န့ၣ်, မ့ၢ်, နီၢ်ဖိဒါနီၤ, ယဖိကဒါအီၣ်ကုာ်ဝံၤဘၣ်န့ၣ် အမိၢ်သးခုညါနီၢ်ဖိဒါနီၤ. တၢ်ဒီးတၢ်လၢ်ဟီအီၣ်ဝဲဝံၤအီၣ်ကုာ်ဒိၣ်ဝံၤ. လီၤဟဲယဟးလၢ, ဖးဘူၣ်ဒီးပဒါ, လီၤယၤ, အံၤညါသ့ဘၣ်, မ့ၢ်ပပၢ်မၤန့ၢ်ပျးဝဲန့ၣ်, ဝံၣ်မးဒီးဝဲ, မၤကိးကိးဂၤ ပယိၤ, ဖးန့ၣ်လီၤ. အနီၢ်ဝံၣ်အဒီးလၢ, ဘိန့ၣ်တန့ၢ်ဘၣ်, အံၤအံၤ, နဟဲကွၢ်ဒံး ပပၢ်ကွၢ်ဒံး, နဟဲဒီပုၢ်ဒီဝဲၢ်, ဖုဖုကိးလၢဖံးပီၤမဲာ်ယါပဒါနီၤ, ခဲကိးမးမဲာ်ကထီနီၤပဒါနီၤ, ဖုဖုအီၣ်ဘၣ်ကိးမံၤဟီ ဝံၣ်မး, ဖုအီၣ်ဘၣ်ကိးမံၤဟီ ဝံၣ်မး, ဝံၣ်ကိးမး, ဘဲကိးမး. ညါထံကန့ၢ်သးဃိလီၤတံၢ်ကျး, တံၢ်ကျးလီၤဝဲ, ဘဲမး, တၢ်ဃိထံဆၢမး. ဝံၣ်တပှၢ်တပှၢ်, သဝါသဝါ. ပှၤဝံၣ်ကိးမီၢ်, ဝံၣ်ကိးမီၢ် ဘဲကိးမီၢ်. ဝံၣ်မး. ဖးန့ၢ်ဖးန့ၣ်, ဖးန့ၣ်, ဘဲမး, တၢ်ဘျၢ, တၢ်ဒိးခုဘၣ်, အီၣ်ဘိတန့ၢ်နီၤ ဖုဒါနီၤ. တန့ၢ်တၢ်မံၤဘၣ်ကလဲာ် ဘၣ်က့ၤဃိမံၤလီၤအီၣ်နီၤ. ဃိမံၤလီၤ. မ့ၢ်အီၣ်မ့ၢ်မံၤလီၤ, မ့ၢ်အီၣ်တ့ၢ်တီန့ၣ်တ့ၢ်တီလီၤ, မ့ၢ်အီၣ်မံၤန့ၣ်မံၤလီၤ. သံမး, နမူဒိၣ်. အနဖံမၤခီၣ်ထံးဒီးဂၤ ခီၣ်ထံးတပှ့ၤနီၤ. အါလၢမံၤဘၣ်နီၤ, တၢ်လၢအကဲတၢ်ကကိၢ်ဘၣ်ဒီးနီၤ, ကကိၢ်မံၤအီၣ်ဒံးနီၤ ဖုဒါနီၤ, အီၣ်ဆီဒီးပပၢ်န့ၣ်, အီၣ်ထီၣ်ညၣ်ချ့ချ့တဂ့ၤအီၤ. အီၣ်ဘၣ်တကိးဒီးဖု ဝံမး, ထီၣ်ညၣ်မ့ၢ်ချ့ ထီၣ်ညၣ်မ့ၢ်ချ့, ထီၣ်ညၣ်ချ့ချ့ဘၣ်ဒီး ထီၣ်ညၣ်မ့ၢ်ချ့အီၤ. အဝဲအီၣ်ဃီအီၣ်မ့ၢ်ချ့ အီၣ်ဃီအီၣ်မ့ၢ်ချ့. မူမူဂီၢ်ကပျၢ်. တနံၤတၢ်ဃိန့ၣ် အနၢမူဒိၣ်မးနီၤ ကဘၣ်နီၤ. အနၢမူဒၣ်. ဝံဒိၣ်မး. ယၤန့ၣ် အီၣ်ဝံအသ့သိးဒၣ်တံၢ်ဆံး. ဝံဒိၣ်ဒိၣ်ဟဲဒိၣ်ဒိၣ်လီၤဒီး ညီထံပၢၢ်တဖၣ်န့ၣ်, ညီထံပၢၢ်ဖၢလီၤမုၢ်သၣ်တဆဲးန့ၣ်လၢကၠီလီၤ, သ့ကျါဒီးဝဲဝဲပှၢ်, အဝံယဲလီၤ. မူတိၢ်တဝံလၢဟဲလီၤဒီး ဘဲမး, သ့ကျါ နတဲတသီၣ်, မၤကလုၢ်မ့ၢ်ဒိၣ်ကဲဒီးပတဲ, ဝံကိးမီၢ်ဒီးဝဲ, ဝံကျါ ဝံမးနမူမး, နဘ့ၣ်နီၤ, ဘ့ၣ်သိဘ့ၣ်သိ. ဖးန့ၢ်လီၤလၢပခီညါ, ဝံမး. အဘၣ်တကိးဘၣ်ဘၣ်လၢပှဲၤ, ဝံမး. ပှ့ၤဒ်တလဲၤဃုတၢ်ဘၣ်ဒီး ပဆ့ၣ်နီၤကိး, ဆ့ၣ်နီၤကိးဘၣ်ဘၣ်ဝံမး, ဝံမး, ဘဲမးဒီး ဒီးတၢ်ဒိးတၢ်လၢဆၢမး, နတ့ကျါလီၤ. ပှၤဝံကိးမီၢ်ဒီးဝဲ. အကန့ၢ်သးနီၢ်ဘၣ်လၢမုၢ်ဂၤဖိကကွံာ်ဒီး, အမုၢ်ဂၤကန့ၢ်သးဖးန့ၢ်လီၤ, လီၤမံမးတချုး, အမါတကိးမုၢ်ဂၤ, ဝံမး, ကန့ၢ်သးဃိညီထံလီၤတံၢ်ကျါ, ဘဲကိးမီၢ်, ဘဲကိးမီၢ်, မုၢ်ဂၤ, ပှၤဒဲးနီၤ, ဒီပုၢ်, တံၤ, ဒီပုၢ်ဝဲၢ်ကိးဂၤ, အဘၣ်တကိးဝံမး, တနံၤညါဒ်အီၣ်ထီၣ်ညၣ်လီၤဒီပုၢ်ဝဲၢ်, ဝံမး, ခဲမုၢ်ဆ့ၣ်ဒီးပက လဲၤဖဲလဲၣ်ဖဲလဲၣ် တဲလီၤတံၢ်သ့ဒံးဘၣ်နီၤ, ဘၣ်ခိးကွၢ်လၢတၢ်ပိၢ်တၢ်ပာ်တဘၣ်နီၤ. မူခိၣ်မ့ၢ် ကိးဘၣ်ထီၣ်ထံခံဘူၣ်လၢၤဘၣ်တဘၣ်, ထံခံန့ၣ်ဘၣ်ကွၢ်လၢတၢ်ပိၢ်တၢ်ပာ်, ခီထံန့ၢ်ဘၣ်, ဒီးမီၤစဲးဘၣ်တဲက့ၤခီမ့ၢ်ပျုၤကျိၤန့ၢ်ဘၣ်နီၤ, န့ၢ်ဘၣ် ဒိၣ်လီၤပှၤတဲလီၤ. ဆိထံဆၢမး, ပတံၢ်ကျါ အမၤမံဒၣ်, အမၤ, ဒီးပအီၣ်မ့ၤတိၢ်ပ့ၤက့ၤ ပအီၣ်စဲးကျိးက့ၤဒီး, ယတၢ်န့ၣ်မ့ၤတိၢ်ပ့ၤ 20, ဘၣ်ဂီၢ်ဒၣ်ပဒၣ်, ဘၣ်ဒီး, ပၢ်ဒီးမိၢ်မိၢ်လီၤနီၤ. ပှၤကဆဲးထီၣ်လီၤပျိစဲး ဖဲညါဒုး ကဆဲးထီၣ်လီၤပျိတစဲးဖိ, အီၣ်ဘၣ်တကိးဃီဒီပုၢ်ဝဲၢ် ဖဲညါဒုး ဝံၣ်ဝံၣ်လီၤ. ဝံၣ်မး ဝံၣ်ကိးမီၢ်, မ့ၢ်ကိးမီၢ်. ခုပှဲၤဃီ, ပလၢလံာ်မိၢ်ကါ, အါမ့ၢ်လံ. မ့ၢ်ဘၣ်န့ၣ်, အါမ့ၢ်ဘၣ်မး, မ့ၢ်ဘၣ်တကိးဒီပုၢ်ဝဲၢ်ဝံၣ်မး. ဝံၣ်ကိးမီၢ်ဒီပုၢ်ဝဲၢ်, ဖုဖုနီၣ်မ့ၢ်ဝံၤလံ, တၢ်ဃိန့ၣ်မူမး, အမ့ၢ်ဒီးယၤ, ဝံၣ်မးဒီပုၢ်ဝဲၢ်. မ့ၢ်ဖုဖုမဲာ်ဆှး, မဲာ်ဆှး, ယပၢ်န့ၣ် အဆီညါတဝံၣ်, မ့ၢ်မး, အဝဲဒၣ်ဘျီကီၢ်ဘူးထီၣ်, အတွဲတွါ, မ့ၢ်ယၤလၢကမၢ, ဖျိထီၣ်လၢ, ဖျိလၢကစၢ်နီၤဘၣ်ယၤ, ဝံၣ်မးလၢ, ဝံၣ်အတ့ကျါလၢၤဘၣ်. ဖဲညါ, ဒဲမး, မ့ၢ်တိၢ်လၢနီၢ်ခုဒုးလီၤတံၢ်ကျါ, မ့ၢ်နီၢ်ခုဒုးကဲဝဲလၢပှၤဂၤ, နီၢ် နီၢ်ခုဒုးအဲၣ်ထီၣ်ညါ, အန့ၣ်လီၤဝဲ. မဲာ်သၣ်လီၤခါထီၣ်လံ, ဝံၣ်ကိးမီၢ်ဒီပုၢ်ဝဲၢ်. ကၠီဝဲကွဲးလီၤဘဲလံ လီၤဘဲလံ, လီၤဘဲလံအကလိ, တန့ၢ်သးနၢမူလီၤ, လီၤဘဲဟဲကီးဟီ, လီၤဘဲယါနီၢ်ကမီၤနီၤ, လီၤဘဲလံ, နကန့ၢ်တၢ်ဃိလၢနနၢမူညါဒီး ခုပၢ်မ့ၢ်လံ, ဘၣ်, ဝံၣ်မးဒီပုၢ်ဝဲၢ်, ဝံၣ်ကိးမီၢ်, ဝံၣ်ကိးမီၢ်, နမံၤလိၣ်ပၢ်, တဝံၣ်ဘၣ်န့ၣ် ဃုတဘၣ်ဘၣ်ဒီပုၢ်ဝဲၢ်, ဃုဘၣ်ဘၣ်, နဂီၢ်နဂီၢ်ဒုးဝံၣ်တပှၢ်, လီၤဘဲဒုးဟဲဒီး, ဟဲဘၣ်ဒုးလၢ, လၢ, လၢဒၣ်ဟီ, မ့ၢ်ဟဲခါခါဒုးအီၣ်ဘၣ်ဒံး, ဘၣ်သ့လီၤဃီလီၤလံ, ကဲဒိၣ်, ဟဲဟီ, မ့ၢ်ဟဲ, ဟဲဟီ ဟဲဟီ, ဟဲဘၣ်ဒုးလၢဒၣ်ဟီ မ့ၢ်တဘၣ်ခံဂၤဒုး ပှၤဝံၣ်ကိးမီၢ်လၢၤ, ဝံၣ်ကိးမီၢ်ဘဲကိးမီၢ်, မ့ၢ်ဘၣ်ဃိ ညါထု, မၤထံကျါဒီးဘၣ်, ပှၤတၢ်နၢမူတဘၣ်တဘူၣ်ဒိၣ်ဒိၣ်ဘၣ်, အနးဒ့ခံဂ့ၤမး, မ့ၢ်, မုၢ်အဖိခွံဝံဖိလိာ်ခွါ, မ့ၢ် တၢ်ဂီၤညါကလုၢ်သီၣ်လီၤခါတန့ၢ်ဝဲနီၢ်ကီၢ်အံၤ, မ့ၢ်အဘူၣ်လၢၤဝဲလဲၣ် န့ၢ်ဝဲလၢတၢ်အခီၣ်ခီၣ်, မၤပာ်ကိးညါ မၤကလီတဃဲဃၣ်, ကျီသးကတိၤဝဲလဲၣ်နၤကဘၣ်, မ့ၢ်လီၤတဲာ်ဘၣ်, တၢ်ဂ့ၤဘၣ်ကဲဒဲးဒီးယကၠီ ဒိၣ်ပၢ်, တအီၣ်ထီၣ်ညါ ဒိၣ်ပၢ်, အီၣ်ထီၣ်ညါကိာ်ဘိထီၣ်ကၠီ, ဝံၣ်မးတဝဲတ့သး, ဖးန့ၣ်, ဝံၣ်ကိးမီၢ်, ဘဲမး, ဘဲဘဲဝံၣ်ဝံၣ်ဒီးဝဲ, အမ့ၢ်ယၤ, ဖီညါတဒူ, အမ့ၢ်တဲဟဲဘူး အမ့ၢ်မ့ၢ်နဂီၢ်ဝဲလဲၣ်, အမံၤလၢလံတဲဒၣ်, အ အတဲနသရၣ်ဟူ ဘၣ်ပလီၢ်မဲာ်ဒီးလံတမံၤန့ၣ်, အတဲလၢမူဟဘၣ်ဘိၣ်ဘၣ်, ပမ့ၢ်တအိၣ်ဘၣ်ကိးန့ၢ်ပတဲဝဲ, နကန့ၢ်တၢ်အူလၢလံ ဝံၣ်မးလၢ ကွၢ်ဆိကန့ၢ်တၢ်ဒ် ကန့ၢ်တၢ်အူလၢ အိၣ်တၢ်ခံပဲာ်, ပှၤမ့ၢ်ကၠီတဂၤအံၤ တၢ်နၢမူထီၣ်ဘၣ်တဘူၣ်ဘၣ် ဒီပုၢ်ဒီဝဲၢ်ဧၢ, တၢ်နၢမူဃီဘျီဒီး ဟဲလီၤ, ဖးန့ၢ်လီၤပှဲၤအံၤ, ယၤဖးဆိအံၤ, တၢ်လီၤဘဲဝဲလၢပုၢ်ကလုာ်ကကုာ်, တၢ်လီၤဘဲဒီး, ပတဲနဟဲဘိၣ်တမ့ၢ်ဒီး ယၤအံၤ ယမိၢ်န့ၣ်ကဘၣ်ဝံၣ်, မ့ၢ်ဝံၣ်တဲဝံၣ်လီၤနီၤ, မ့ၢ်တဝံၣ်ဘၣ်တဲတဝံၣ်ဘၣ်လီၤ, ယဲယဘုးလီၤန့ၢ်နမ့ၢ်လံ, အအူလၢလံ, အအူလၢလံ, ပဝဲကိးကဂၤပှဲၤ, သုးလဲၣ်ဒီး, မၤဖျါဒီးနမဲာ်သၣ်ကဲးယဲ, ယဒိၣ်တၢ်ဂ့ၤဧါကဒ်, သုးလဲၣ်ဟီတဖျါဘၣ်, ပဝဲကိးနတဲဘၣ်တၢ်ကိးမး, နလဲၤဆၢကုမၤဟါန့ၢ်ဝဲပူၤလီၤ, နီၢ်ဖျၢၣ်ဘၣ်စ့ဘၣ်, လဲၤထီၣ်ဝဲကစၢၢ်န့ၣ် ကသါတန့ၢ်လၢၤဒီး အဘၣ်တကိးလၢပှဲၤဝံၣ်မး, တၢ်ဒိးဒီး, ဘၣ်ထီၣ်ညါနီၤ, ညၣ်ထံအီၤနီၤ, ညၣ်ထံ ညၣ်ထံဝံၣ်မး, ယသ့ၣ်ညါတၢ် နမ့ၢ်အီၣ်ညၣ်ထံ နဘၣ်မတၤလၢကျၢၤ ယကၠီနီၤညၣ်ထံဝံၤဒီး ပှဲၤတၢ်မ့ၢ်အမ့ၢ်ညၣ်ထံဘျီမံတချုးဘၣ်မုၢ်မ့ၢ်နၤ, အကဲကန့ၣ်လီၤ, ဝံၣ်မး, ဝံၣ်မးဒီးပှဲၤအီၣ်ဘၣ်တကိးဖးန့ၢ်လီၤ, မ့ၢ်ကၠီဒီး နလဲၤမုၢ်ကီၢ်ဖဲလီၤ, တၢ်နၢကၠိဘၣ်နၤ, ဒီး မ့ၢ်စးဘၣ်, ခဲတမ့ၢ်လၢနီၢ်ကီၢ်ကဲဘၣ်နီၤ, ဝံၣ်မးဒီးဝဲဝံၣ်ကီးမး, တၢ်ယၤမ့ၢ်ကဲဒၣ်နဝံၣ်ကီးမး, ဘဲမး, နတိၢ်ယၤလီၤ, ဆံၣ်ဆၢ ဆံၣ်ဆၢ နမူ ဆံၣ်ဆၢလီၤဘၣ်ဖးန့ၣ်, ဝံၣ်မး, ဝံၣ်တဝံၣ် ကသးမးထုးဘၣ်ဝဲ, ပှၤမ့ၢ်န့ၢ်နီၢ်ခွဲးဘၣ်န့ၣ် ဟဲမ့ၢ်နကွၢ်ညါကဲတဘၣ်, ပှၤမ့ၢ်န့ၢ်ခွဲးလီၤပှၤ ပှၤထၢတကုၢ်ဆ့လီၤလီၤလီၤ, ဝဲဒၣ်ဒၣ်, ဒၣ်တၢ်, အမံၤလၢကၠီဒါယၤန့ၣ်ဖးဘၣ်န့ၣ်, အနာ်က့သံၣ်နီၤစံး, ကနၣ်လိၤမး, မ့ၢ်အနၢ်ဃမး, မံၤနီၢ်ကဲဘၣ်, အမံၤကဘၣ်ကဲ, အသံသိလး, ဘဲမး, ပှၤဒီမုၢ်ဒီကီၢ်မ့ၢ်ကန့ၢ်တၢ်ယၤမိၢ်သးအီၣ်, ပှၤအီၣ်ယံၤကၠီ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 အီၣ်ဘူၣ်ဘၣ် အဟ့ၣ်ဟးကီးပူၤ အီကန့ၢ်တၢ်ဖိလၢလံဒီးနီၢ်ကၠီ နသ့ၣ်ညါလၢနဟဲလၢဖိန့ၣ်န့ၣ်, ပှၤတဝဲကီးမး, အသံသိယီၤမးကီးပူၤ အဝံၤန့ၣ်အဝံၤ, ယီၤတမးကီးပူၤနီတဘျီ, ကီးပူၤဘျီဒၣ်, မၤပူၤစမံၤ လၢအသးကိးယီၤတဝံၣ်ဘၣ်, ဝံၣ်လၢချီ, မ့ၢ်ချီလီၤက့ၤလီၤ, မ့ၢ်စးတဂ့ၤ, တၢ်ကိးထံဒုးဘဲမး, အဘၣ်တကိးဒီးပှဲၤတနံၤ အဘၣ်တကိးဒီးကၠီလီၤလံ, ကိးအဆိဒုးကိးညါ, ဆိအဒုး လၢနဃုမနီၤ, ဖီဒုးဖီဆံးမး, ဝံၣ်တဘျီဝဲဒုး တဲလၢဘၣ်ဆိ ဘဲမး, လီၤမ့ၢ်စးဘၣ်, ဖးန့ၣ်လီၤ, တၢ်နကၠီတီၣ်ထီၣ်ညါလီၤ, နပျၢၢ်ထီၣ်ညါဒီးထီၣ်ညါမ့ၢ်တလီၤမၢ်ဘၣ်ဒီးစး, ဘၣ်ကိးမုၢ်အတံၤဒီပုၢ်ဝဲၢ်ကိးဒဲးနီၤ, ဝံၣ်မး, ဝံၣ်မး, ဘဲမး, ဝဲကွဲးဟီမ့ၢ်တယၤဒီးလံ တၢ်နၢထၢၣ်ဘၣ်, မ့ၢ်အိၣ်နီၢ်ကၠီ, ယနာ်က့သ့ၣ်ဘၣ်ဂီၤ ယဂ့ၤတဂီၤဘၣ်လၢ ယဂ့ၤတဘျီ, တၢ်န့ၣ်ဘၣ်ယဘျီ, ယသုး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 နၤဒ်ဘိ သုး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 ဘျီ ယဝဲကးတဝီ, ကညီဆံးယဲဘၣ်, တဘၣ်သ့အီၣ်ယဲဘၣ် တဘၣ်ပှ့ၤအီၣ်ယဲဘၣ်ကၠီနီၤ. ဖံနၢမူမး ဆၢမး. ဝံကိးမီၢ်ဝဲ, ဝံဘဲဘဲ. ပာ်န့ၢ်က့ၤနၤကၠီထီၣ်ညါ. တၢ်လၢမနုၤဒီး တဲလၢခံယၤဝဲ. မ့ၢ်ကိးမီၢ်လီၤ. ညါကံလိ 500. ကံလိ 500. အခီၣ်ဒ့ 500. လၢပှၤမုၢ်လီၤ. ဝံဝံကးကးဒီးဝဲ. ကဲလၢဘၣ်ဆိဝဲ, ဝံတဝံတကွၢ်ဒီး. ဝံ, ယိယိယိ, တမ့ၢ်ကးထီနီၤယိ, မ့ၢ်ကးထီနီၤကွဲးဘျီ, နပျၢ်မၤမးတၢ်ဃီ. ယဲဒ်ကးလံ ယဲဒၣ်ဒ်လီၤတ့ၢ်လံဒီးဝဲ, မ့ၢ်စးယဲဝဲလဲၣ်နီၤကၠီ. နီၢ်မ့ၢ်, တၢ်ဝံမ့ၢ်မ့ၢ်မ့ၢ်စးလံဘျီဒီး. အနီၢ်ဝဲန့ၣ်နီၤကၠီနီၤ. မ့ၢ်စးယဲလဲၣ်လီၤကၠီ, အတဘူၣ်ဘၣ်. ပန့ၢ်သးဒီးအိၣ်ဒံးနီၤ ဒီးဝဲသးစံသိနီၤ. မၤတၢ်ဘၣ်တၢ်လိၤန့ၣ်. အီၤဒံးအီၤဒံးလၢပပဲၢ်ယဲ, န့ၢ်သးစံသိနီၤနီၤ အဝံကတၢၢ်လီၤ. အဝဲဒၣ်လၢလၢပဲၢ် 30 20 ညါ, ဝံမး ဒီးညၣ်ထံလဲၣ်မးဒီးဝဲ. အဃိန့ၣ်, နီၢ်သးခါအီၣ်ဝံၤ, အချီအီၣ်ဝံၤ, အညီတဝံၤလဲၣ်, ယဲတဘၣ်. ဝံကတၢၢ်လီၤဒီးဝဲ, မ့ၢ်စုဆံဒီးအသံသိန့ၣ်, စုဆံဒီးဝံတကတၢၢ်လီၤနီၤ. အဝဲသးပှၢ်ကလီၤ ပမဲာ်တမၤတၢ်လၢၤ, အစုဆံအီၤတန့ၢ်ဘၣ်မၤလၢအကျိၤ. နတမၤညၣ်အုၣ်ထံအီၤ ညၣ်အုၣ်ထံအီၤဒီး, ညၣ်အုၣ်ထံ နတဲမုၢ်ကီၢ်တနၢ်ဟူ. ဝဲလီၤဘဲနီၢ်ကီၢ်ကၢ်လီၤတဝဲ, ဒ်သိးကးထီၣ်နီၢ်အဖျးတၢ်န့ၣ်လီၤ နကွၢ်ဃဲဃဲ. ဝံတတ ယနီၢ်ဖိသၣ်ခါကးထီၣ်နီၢ်အဖျးတၢ်ကဲဒီး, ဟဲလီၤဖျးကမါဖဲကလီကလးဒံးဧါ, ကမါဖဲတဃၢညါဖျဲၣ်, ဒ်သိးကၠီကွၢ်ထီၣ်မ့ၢ်န့ၣ်ဒီး, လီၤတံၢ်ကျးလီၤနီၢ်ကၠီနီၤ. တံၢ်ကျးဝဲ, ဝံကိးမီၤလီၤ, ကိးညါဒီးမ့ၢ်တဝံအလီၤဒီးတၢ်, နတဲသ့လၢ ဘၣ်ဒိဖးနးနီၤ, နဘၣ်ခိၣ်ခဲအံၤနၢ်ဟူမး, ဆိကမိၣ်ထီၣ်ညါဘိၣ်လီၤဘျးဟီ တဘၣ်ခိၣ်ခဲ, ဘၣ်ယၤ, အံၤန့ၣ်နသီဒံး, ဘၣ်ဒီးနတဘၣ်ယံၤဘၣ်နီၤ. ဆိကမိၣ်မ့ၢ်န့ၣ်. အိၣ်ဒီးအပြံးဘုခီခီ, တဲအိၣ်ဒီးပြံးဘုခီခီကၠီနီၤ. အဝဲလီၤဘဲတပှၢ်တဲတၢ်မၤတသီလၢၤဘၣ်, ယကပျဲအီၣ်ထီၣ်ညါဒံး. ဘဲကိးမီၤတနံၤ, ယိကဘံၣ်တဂ့ၤနီၤ ယိကဘံၣ်တဂ့ၤ, ယိကဘံၣ်ဒ်သိးယမုၢ်အဖိခွံဒီး နီၢ်ခုမိၢ်ဖဲဘၣ်. ဘၣ်တခီ ယမုၢ်ဂၤဧၢ တနံၤညါယမုၢ်ဂၤနဖိဒိၣ်ခွါဟဲအီၣ်ဒီးလံနီၤ, ပှၤ, ယဒီပုၢ်ဒီဝဲၢ်ဟ့ၣ်ဝဲကဲကဲဒီး, ဒီပုၢ်ဒီဝဲၢ်ဟ့ၣ်ကဘျီကၠီကိးအသီဘျီဒုးကိးဒီးလီၤ, ဒီပုၢ်ဝဲၢ်မ့ၢ်ဟ့ၣ်ဒီးဘၣ်ဘၣ်ဟီဒီး ပကဘၣ်ဘၣ်အီၤကဲလီၤမးဆိကမိၣ်, ဒီပုၢ်ဝဲၢ်ဟ့ၣ်ကဲကဘျီဒီး လၢယကၠီဂီၢ်ဒီး, အီၣ်ဘၣ်ဒံးနီၤကၠီနီၤ. လဲၤအီၣ်ဝံတၢ်, သုဘၣ်ဟ့ၣ်လၢမုၢ်နီၤ မ့ၢ်မၤကဲနဘၣ်ဒီး, အီၣ်ဘၣ်လၢၤဘၣ်. ဒီပုၢ်ဝဲၢ်တမၤလၢဘၣ်ဘၣ်ယဲဘၣ်, ဒီပုၢ်ဝဲၢ်မၤလၢကၠီဒိၣ်ဟဲအီၣ်ဘၣ်ဒီးလံ. အီၣ်မ့ၤထဲလၢာ်ဒီး, ပှၤဘၣ်, ထံလၢဖးဒိၣ်နာ်က့ၤသ့ၣ်ဘၣ်ဒီး, တၢ်တစဲးဖိဒံးဒီး, မ့မ့ၢ်ချံပှၤလၢၤဘၣ်ဒီး ယိၤတုၤလံ သၢပူၤ မံၤသၢပူၤဘျဲၣ်, ထီၣ်ညါန့ၣ်ခဲလၢာ်, တဲလၢၤဘၣ်ဆိ, အိၣ်ဘၣ်ဒီးလၢ ကၠီဒါလၢ စံးဘျုးစံးဖှိၣ်ဘၣ်သုဖးဒိၣ်ဝဲသု, တဘၣ်ဘၣ်ယၤဘၣ်န့ၣ် တၢ်ခီန့ၣ်နၤ, ယတဲနာ်က့ၤသ့ၣ် ကၠီသ့ၣ်ကျိၤ, ကျဲဘၣ်တဲနၤကီး, အီသံးထူၣ်ဒီးပှဲၤ, မ့ၢ်အီသံးန့ၣ်မၤဒိၣ်န့ၣ် ပၢၤဘၣ်ခီခီမးနနၢ်ဟူမးတၢ်ဖီတိၢ်ကြံၣ်တိၢ်ကြၢ်, မၤမၤထိၣ်ဟီယမၤတဘၣ်ဘၣ်, မၤတီၢ်ဟီယမၤတဘၣ်ဘၣ်, အဝဲ, မၤတီၢ်နဘျီဝဲလဲၣ်တီၢ်နီၤ, တီၢ်က့ၤဘၣ်, နတဲမုၢ်ဘၣ်န့ၣ် ယကန့ၣ်, ကွၢ်ကးကါန့ၣ်, ပှၤ, ပှၤဒီပုၢ်ဒီဝဲၢ်တနံၤညါဒီး ထီၣ်ညါဒီး, အိၣ်တ့ၢ်ခံလိၣ်သၢလိၣ်နီၤဝဲ, တၢ်ဒ်လိၣ်ခံလိၣ်ဒံးနီၤ, အိၣ်ဒၣ်ဝဲနီၤဃုမနီၤ ပှၤတခဲမဟါနီၤ, ဒီပုၢ်ဒီဝဲၢ်နီၤ တနံၤညါဒီးဝံဝံကးကး, ဝံလီၤတ့ၢ်ကျါကၠီ, ကးလီၤတ့ၢ်ကျါ, ပှၤနဟဲကွၢ်ကါထီၣ်နီၢ်တၢ်တၢ်ဒီး, ပှၤဒီပုၢ်ဝဲၢ်ဒ်နညါဒုးအီၣ်ဝံၤလံနီၤ, ညါထံဒုးတလၢဘၣ်နီၤ, တန့ၢ်တၢ်သ့သိဒုးအိၣ်ဒံးဒီပုၢ်ဝဲၢ်နီၤ, မ့မ့ၢ်လၢတၢ်ဒိးခၢၣ်သွံဒီး, အဝဲဒၣ်က့ၤခိၣ်ဒီးလၢတကျါနၤဘၣ် တၢ်အိၣ်ဃိထံကျါနၤနီၤ, ထီၣ်ညါဒုးအိၣ်တ့ၢ်ဒီး, လွံၢ်လိၣ်ယဲၢ်လိၣ်အိၣ်ဒံးဒီပုၢ်ဝဲၢ်နီၤ, တၢ်ဒိးဒီးဝဲဒၣ်တၢ်အိၣ်ဃိထံလိၣ်ဒီး, ကးဖးဒိၣ်ပှၤလၢာ်လံ, ကးဖးဒိၣ်ပှၤလၢာ်လံ. ကဲ ဒီပုၢ်ဝဲၢ်နီၤ တနံၤညါဒုးအီၣ်ဝံၤလံနီၤ, ဒီးပကမၤကတၢၢ်ယၤနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လဲၤကွၢ်တၢ်ဂီၤမူဟ့ၣ်ဂံၢ်ဘါဝဲနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်တၢ်ဘၣ် က့မုၢ်ခိၣ်ထီၣ်တစဲးဒီပုၢ်ဝဲၢ်ဒီး ကိး like ကိး share နကိးကွၢ်တၢ် subscribe န့ၢ်ပှၤန့ၣ်တစဲး ကဲပတီၢ်လီၤတသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.